မဟါပတဲဘၣ်ဃးဒီး ပှၤကထံၣ်သ့ၣ်ညါလၢပမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ် ဖဲပှၤထံၣ်ဝဲဒၣ်ပအဲၣ်လိာ်ကွံလိာ်ပသး, ဖဲလံာ်ယိၤဟၣ်ခိၣ် 13 ဆၢဖိ 34 တုၤလၢ 35, ကစၢ်ယ့ၣ်ၡူးခရံာ်မၢလီၤပှၤဒ်အံၤလီၤ. ဒီးခဲကနံၣ်အံၤ ယဟ့ၣ်သုတၢ်မၤလိာ်အသီတထံၣ်, အဲၣ်လိာ်ကွံလိာ်သုသးတဂၤဒီးတဂၤတက့ၢ်. ဒ်ယအဲၣ်တ့ၢ်သုအသိးန့ၣ် သုကဘၣ်အဲၣ်လိာ်ကွံလိာ်သုသးတဂၤဒီးတဂၤဒ်န့ၣ်အသိးလီၤ. ကစၢ်ယ့ၣ်ၡူးခရံာ်မၢလီၤပှၤလၢ ယအဲၣ်တ့ၢ်သုဒ်လဲၣ် အဲၣ်လီၤသုသးဒ်န့ၣ်, ကစၢ်ယ့ၣ်ၡူးခရံာ်အဲၣ်ပှၤတုၤဒၣ်လဲာ်လၢ ဟ့ၣ်လီၤကွံာ်အသးသမူ, အဃိန့ၣ် ကစၢ်ယ့ၣ်ၡူးခရံာ်မၢလီၤပှၤ ယအဲၣ်တ့ၢ်သုဒ်လဲၣ် အဲၣ်လီၤသုသးဒ်န့ၣ်. အဆၢဖိ 35, သုမ့ၢ်အဲၣ်လိာ်ကွံလိာ်သုသးတဂၤဒီးတဂၤန့ၣ်ဒီး ပှၤကိးဂၤဒဲးကသ့ၣ်ညါလၢသုမ့ၢ်ယပျဲၢ်ယဘီၣ်တဖၣ်လီၤ. ပှၤကထံၣ်သ့ၣ်ညါဝဲဒၣ်လၢ ပမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ် တမ့ၢ်ခီဖျိလၢ ပှၤထံၣ်ဝဲဒၣ်ပလံာ်ဝဲဒၣ်ဖဲလီၤစဲၤတဘိ လၢပကိာ်ဘိလိၤအိၣ်ဒီးထူစုညါမ့ၢ်ဂ့ၤ, ပဝံထီၣ်ဒီးထၢၣ်ကညီတဖျၢၣ် ထၢၣ်ကညီပအိၣ်ဒီးလံာ်သးဝံၣ်တဘ့ၣ် လံာ်စီဆှံတဘ့ၣ် ကကန့ၣ်ဧါ, ပကတိၤပျ့ၤဧါ, ပဝံၢ်စုပှၤလီၤဃံဒီဒူၣ်ဧါ, ပမၤတၢ်လီၤလးသ့ၣ်တဖၣ် တမ့ၢ်လၢတၢ်သ့ၣ်တဖၣ်အံၤဘၣ်. ပှၤကထံၣ်သ့ၣ်ညါလၢပမ့ၢ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ်န့ၣ် ဖဲပှၤထံၣ်ဝဲဒၣ်လၢ ပအိၣ်ဒီးတၢ်အဲၣ်လိာ်ကွံလိာ်ပသး. ပှၤတဂၤလၢ နသ့ၣ်ညါသ့ဒ်လဲၣ်လၢအအိၣ်ဖျဲၣ်ထီၣ်ခံစုတစုလံ, နီၣ်ထိၣ်တၢ်ပာ်ပနီၣ်န့ၣ် မ့ၢ်ဝဲဒၣ်လၢပှၤတဂၤအံၤ အအဲၣ်ဝဲဒၣ်ပှၤလၢအဃၢၤ, အဲၣ်ဒီပုၢ်ဝဲၢ်လၢခရံာ်ပူၤ. ပှၤမ့ၢ်ထံၣ်ဝဲဒၣ်နတၢ်အိၣ်မူလုၢ်လၢ်သုးကဲးပဝး, နတၢ်ပာ်သူၣ်ပာ်သးကကဲအံၤန့ၣ် ပှၤအဲၣ်ဒိးနၢ်ဟူဒၣ်အကဲအကမၤညီထီၣ် တၢ်လၢနဂီၢ်လၢနကလဲၤတဲပၠးအီၤ ကစၢ်ယွၤတၢ်သးခုကစီၣ်, အဝဲကတူၢ်လိာ်ဝဲ အဲၣ်ဒိးအိးထီၣ်နာ်အိးထီၣ်အသး အဲၣ်ဒိးနၢ်ဟူဝဲ. ပတဲဒိနမ့ၢ်ကဲပှၤလၢကဖိကဖိပာ်ထီၣ်ထီသး, ဟး ယယီယယီ ဘုးလီၤစုလၢဖျီအံၣ်ထၢၣ်ပူၤ, တကွၢ်ကွၢ်မဲာ် ကွၢ်လီၤကွၢ်မဲာ်ဘျးဘျး, ပာ်ဒိၣ်လီၤလီၤလၢပှၤလၢကဲဒိၣ်သ့ၣ်တဖၣ် ပှၤလၢလီၢ်လၤဒိၣ်သ့ၣ်တဖၣ်, နလဲၤတဲဒၣ်ဒီး ပှၤပတီၢ်မုၢ်ဖိတဂၤဒီး ဘၣ်သ့ၣ်သ့ၣ်အကကနၣ်နၤသၢနီၤ ကမၤနၤလၢမ့ၢ်မ့ၢ်မ့ၢ်သရၣ် ကကိးပၠးနၤလၢသရၣ်ဒံး, နအီၤဒုးအိၣ်လီၤလၢ တၢ်ပာ်ဖျါထီၣ်လၢတၢ်ယူးယီၣ်ပာ်ကဲအီၤနၤလၢတၢ်ဘ့ၣ်ခိၣ်လီၤမး နအံၤလၢ အသးပူၤဟီဒီးလဲၤကဒၢလီၤ. အသးပူၤဟီဒီးတကနၣ်နၤဘၣ် အသးပူၤန့ၣ် ဆိကမိၣ်တၢ်လၢအဂုၤအဂၤသ့ၣ်တဖၣ် ဆိကမိၣ်လၢကွၢ်တၢ်ဂီၤမူလၢ မနၤဟီဧါ, ဆိကမိၣ်လၢတၢ်ဂ့ၢ်တၢ်ကျိၤလၢခဲမဟါကဘၣ်လဲၤဟးဖဲဖဲလဲၣ်ဧါ. ခီပညီအကနၣ်နၤန့ၣ် အိၣ်လီၤလၢဒ်သိး ဘၣ်သ့ၣ်သ့ၣ်အအါတိအနၢ်နၤ မတၤန့ၣ်လၢကနၣ်ဆိလီၤခိၣ်မ့မ့ၢ်အံၤန့ၣ်နီၤ. ဘၣ်ဆၣ်ဒီး ပမ့မ့ၢ်ပှၤလၢအဲၣ်လိာ်ကွံလိာ်ပသး ပအဲၣ်ပှၤလၢပဃၢၤ လၢတၢ်ဖံးတၢ်မၤလီၢ် လၢကၠိ လၢတၢ်လီၢ်တတီၤတီၤလၢနအိၣ်ဖဲဖဲန့ၣ် လၢဟံၣ်ပူၤဃီပူၤလၢ ဒီပုၢ်ဝဲၢ်တမုၢ်တခွါကျါမတၤ ပှၤကွၢ်နတၢ်အိၣ်မူ ပှၤထံၣ်နမ့ၢ်ပှၤလၢအဲၣ်ပှၤလၢနဃၢၤ, ဒီးအဝဲန့ၣ်အိးထီၣ်ဘၣ်စၢၤပှၤသးလံ. နကလဲၤတဲပၠးတၢ်သးခုကစီၣ်မ့ၢ်ဂ့ၤ နကဟဲကွဲအီၤလၢသရိာ်မ့ၢ်ဂ့ၤ အဝဲအသးအိးထီၣ်လၢ ကကနၣ်နၤညီညီထီၣ်လံ. တၢ်သ့ၣ်တဖၣ်န့ၣ် တဘျီခါပှၤအိၣ်တဂၤ စံးဝဲဒၣ်ကစၢ်ယ့ၣ်ၡူးခရံာ်လၢတၢ်အဲၣ်ပှၤလၢပဃၢၤန့ၣ်န့ၣ် အမၤသးဒ်လဲၣ်. နတဲနၢ်ပၢၢ်သးသ့ဧါ ခီပညီကဲလဲၣ် ပမ့ၢ်တဲဒ်သိးလၢမုၢ်ဆ့ၣ်မုၢ်ဂီၤကျိာ်န့ၣ် ဖဲလံာ်လူၤကၣ်ခိၣ် 10 ဆၢဖိ 25 တုၤလၢ 37, လူၤကၣ်ခိၣ် 10 ဆၢဖိ 25 တုၤလၢ 37, ပှၤသ့တၢ်ဘူၣ်တၢ်ဘါအတၢ်သိၣ်တၢ်သီတဂၤ ဂဲၤဆၢထၢၣ်ဒီး ဂုာ်ကျဲးစၢးဝဲဒ်သိးကဖီၣ်န့ၢ်ယ့ၣ်ၡူး လၢအတၢ်ကတိၤဒၣ်ဝဲလီၤ. အဝဲဒၣ်သံကွၢ်ယ့ၣ်ၡူး, သရၣ်ဧၢ, ဒ်သိးယကဒိးန့ၢ်တၢ်မူအထူအယိာ်န့ၣ် ယကဘၣ်မၤဒ်လဲၣ်. ပှၤတဂၤအံၤအသးတဘျၢဘၣ်နီၤ အဲၣ်ဒိးဟဲမၤကွၢ် ခီပညီဟဲစံးကစၢ်ယ့ၣ်ၡူးခရံာ်န့ၣ် ဘၣ်သ့ၣ်သ့ၣ်လၢတအဲၣ်ဒိးဃုတၢ်မ့ၢ်တၢ်တီနီၢ်နီၢ်ကီၢ်ကီၢ်ဘၣ်, အဲၣ်ဒိးဟဲဃုကစၢ်ယ့ၣ်ၡူးခရံာ်တၢ်ကမၣ်ဧါ, အဲၣ်ဒိးဟဲ ကိၤလၤဝါတဲဒၣ် debate ဟီ အိၣ်လီၤ အဲၣ်ဒိးဟဲ debate အဲၣ်ဒိးဟဲ တဲအါတဲစှၤတၢ်ဒီးကစၢ်ယ့ၣ်ၡူးခရံာ်လီၤဧါ. နာ်က့ခီ အတၢ်သံကွၢ်တဖျၢၣ်အံၤန့ၣ် ဖးဂ့ၤညါ ကဲထီၣ်အံၤတၢ်ဘျုးတၢ်ဖှိၣ်လၢပဂီၢ်လၢ ကစၢ်ယ့ၣ်ၡူးခရံာ်စံးဆၢက့ၤဝဲ လၢဒုးပမၤလိန့ၢ်ဘၣ်အံၤတၢ် ဖဲန့ၣ် အစံးဝဲဒၣ်ကစၢ်ယ့ၣ်ၡူးခရံာ် ဒ်သိးယကဒိးန့ၢ်ဘၣ်တၢ်မူအထူအယိာ်န့ၣ် ယကဘၣ်မၤဒ်လဲၣ်. အဆၢဖိ 26, ယ့ၣ်ၡူးစံးဆၢအီၤ, တၢ်ကွဲးအသးစံးဒ်လဲၣ်, နထုးထီၣ်နဲအခီပညီဒ်လဲၣ်. ကစၢ်ယ့ၣ်ၡူးခရံာ် စံးခိၣ်ခံတၢ်ဂ့ၤအီၤ, ဒီးလၢလံာ်တၢ်သိၣ်တၢ်သီပူၤန့ၣ် တၢ်ကွဲးသးဒ်လဲၣ်. နဖးအီၤကလီၤ နနၢ်ပၢၢ်ခီပညီကလီၤ. ဆၢဖိ 27, ပှၤတဂၤန့ၣ်စံးဆၢတၢ်ဒီးစံးဝဲ, နကဘၣ်အဲၣ်ကစၢ်ယွၤ နကစၢ်လၢနသူၣ်ကံၢ်သးလဲ, လၢနသးဒီဖျၢၣ်, လၢနဂံၢ်နဘါခဲလၢာ်, ဒီးလၢနတၢ်ကူၣ်တၢ်ဆးခဲလၢာ်, ဒီးနကဘၣ်အဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်နဲအသိးလီၤ. ယ့ၣ်ၡူးစံးဆၢအီၤ, နတၢ်စံးဆၢဘၣ်မးလီၤ. အိၣ်မူထွဲအခံ, ဒီးနကမူနဲလီၤ. ဘၣ်ဆၣ်ဒီးပှၤသ့တၢ်ဘူၣ်တၢ်ဘါအတၢ်သိၣ်တၢ်သီတဂၤအံၤ, သးအိၣ်ပာ်တီပာ်လိၤအသးသတးဒီးသံကွၢ်ယ့ၣ်ၡူး, ပှၤလၢယဃၢၤမ့ၢ်မတၤတဂၤလဲၣ်. မ့ၢ်တဲလၢနၢ်ပၢၢ်ညီညီန့ၣ်, နတဲအါထီၣ်ကွၢ်ယၤသ့ကကစၢ်ယ့ၣ်ၡူးခရံာ်, တဲနၢ်ပၢၢ်ဝဲယၤထံၣ် ပှၤလၢယဃၢၤန့ၣ် နမ့ၢ်ပှၤဖဲလဲၣ်တဂၤလဲၣ်. တၢ်ဖဲဖဲကစၢ်ယ့ၣ်ၡူးခရံာ်တဲအီၤလၢနသ့ၣ်ညါလံဒီး, အိၣ်မူဒီးမၤထွဲ, လၢန့ၣ်န့ၣ် နကမူနဲလီၤ. ဝဲဒၣ်ဝဲကအါထီၣ်ဒီးကစၢ်ယ့ၣ်ၡူးခရံာ်, ပှၤလၢယဃၢၤမ့ၢ်မတၤတဂၤလဲၣ်. အဆၢဖိ 30, ယ့ၣ်ၡူးစံးဆၢဝဲ, တဘျီပှၤအိၣ်ဝဲဒၣ်တဂၤ, ဒီးဖဲအဝဲလဲၤလီၤလၢဝ့ၢ်ယရူၤၡလ့ၣ် ဆူဝ့ၢ်ယရံၤဃိန့ၣ်, လီၤဘၣ်လၢတမျးအကျါ, ဒီးအဝဲသ့ၣ်ဘ့ၣ်လီၤကွံာ်အကူအသိး, ဟံးန့ၢ်တၢ်ခဲလၢာ်, တီၢ်အီၤဘူးကသံ, ဒီးပာ်တ့ၢ်အီၤန့ၣ်လီၤ. တၢ်မၤအသးလၢပှၤလုၢ်တၢ်အခိၣ်တဂၤ လဲၤဘၣ်အတီၤဖဲကျဲအဝဲန့ၣ်လီၤ. ဖဲအဝဲဒၣ်ထံၣ်ပှၤတဂၤန့ၣ် အဝဲဒၣ်လဲၤပူၤကွံာ်အီၤလၢကျဲအဂၤတကပၤလီၤ. ဒ်န့ၣ်အသိး ပှၤလ့ၤဝံဖိတဂၤဟဲဖဲန့ၣ်စ့ၢ်ကီး, လဲၤဃီၤဝဲဒီးကွၢ်ပှၤတဂၤန့ၣ်, ဒီးလဲၤပူၤကွံာ်အီၤလၢကျဲအဂၤတကပၤန့ၣ်လီၤ. အခီၣ်ထံးန့ၣ် ပှၤအိၣ်တဂၤ, ပှၤတဂၤန့ၣ်န့ၣ် ပှၤတမျးအီၤ, ပှၤတီၢ်အီၤဘူးကသံအီၤ, ဘျီဒုး ပှၤလဲၤဖျးဘၣ်အီၤတဂၤ, ပှၤတဂၤန့ၣ် ပှၤလ့ၤဝံဖိ, ပှၤလ့ၤဝံဖိန့ၣ် လၢမုၢ်မဆါတနံၤညါန့ၣ် ပကဒိလီၤမးဒ်သိးလၢ တၢ်အိၣ်ဖှိၣ်သရၣ်မတၤအံၤန့ၣ်, လဲၤလၢဒုးန့ၣ် လဲၤစၢၤကပၤအံၤဝဲဒၣ် ပှၤတဂၤအံၤ, ပှၤဘၣ်ဒိဘၣ်ထံးတဂၤအံၤ, လၢခံဘျီဒုး ပှၤခံဂၤတဂၤန့ၣ် ပှၤလ့ၤဝံဖိ, ပှၤလ့ၤဝံဖိန့ၣ် ဒ်သိးပှၤခရံာ်ဖိမုၢ်မဆါတနံၤညါ ခီပညီလဲၤလၢတၢ်လုၢ်ဟံၣ်ကိးနွံဒဲး လဲၤဘူၣ်ထီၣ်ဘါထီၣ်ကစၢ်ယွၤ, လဲၤကၠီၤတၢ်ဆံဆဲပူ လဲၤထီၣ်တၢ်ထုကဖၣ် တနီၤဒီးကဒ့တၢ်သးဝံၣ်တၢ် လၢကျဲးစၢးကရၢကျါမတၤကန့ၣ်, ပှၤခံဂၤအံၤန့ၣ် ပှၤလုၢ်တၢ်အခိၣ်တဂၤ ဒီးပှၤလ့ၤဝံဖိ, ပှၤခံဂၤအံၤန့ၣ် တမၤစၢၤဝဲဒၣ် ပှၤဘၣ်ဒိဘၣ်ထံးတဂၤအံၤဘၣ်. ဘၣ်လဲၤကရီလၢအတၢ်ဂ့ၢ်တၢ်ကျိၤကအိၣ်ဧါမတၤ ပတသ့ၣ်ညါလီၤတံၢ်ဘၣ်. ကစၢ်ယ့ၣ်ၡူးခရံာ်ဟ့ၣ်တၢ်ဒိတၢ်တဲာ်ကန့ၣ်, ဒီးဖဲဆၢဖိ 33 န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်, မ့မ့ၢ်ပှၤၡၤမရံဖိတဂၤ, ဖဲအဝဲဒၣ်လဲၤတၢ် ဒီးဟဲဘၣ်ဖဲပှၤတဂၤအအိၣ်ဝဲအလီၢ်ဒီးထံၣ်ဘၣ်အီၤန့ၣ်, အဝဲဒၣ်သးကညီၤဘၣ်အီၤလီၤ. အဝဲဒၣ်လဲၤဃီၤဆူအအိၣ်, လူလီၤသိဒီးစပံးထံလၢအပူၤလီၢ်ပူၤကျဲတဖၣ်အလိၤ, ဒီးဘိၣ်ဘံထီၣ်ဝဲလီၤ. သုကဘၣ်သ့ၣ်ညါနီၤ, ပှၤသၢဂၤတဂၤန့ၣ် ကစၢ်ယ့ၣ်ၡူးခရံာ်ဟ့ၣ်တၢ်ဒိတၢ်တဲာ်လၢပှၤၡၤမရံဖိ, တၢ်လၢပှၤဘၣ်ဒိတဂၤန့ၣ် အကဲဒၣ်ပှၤယူဒၤဖိ, ဆၢကတီၢ်ဖဲန့ၣ်အခါန့ၣ် ပှၤလၢသ့ၣ်ညါနၢ်ပၢၢ်ဝဲဒၣ်တၢ်စံၣ်စိၤတဲစိၤကဲလဲၣ်န့ၣ် ပှၤယူဒၤဖိန့ၣ် အဝဲထံၣ်တလီၤဝဲဒၣ်ပှၤၡၤမရံဖိ, ဟဲဒိဒ်သိးနၤနၤယၤယၤန့ၣ် ပဒိထီၣ်ဘၣ်လၢညါလၢဒဲကဝီၤပူၤမတၤဒီး ကလုာ်ဂၤထံၣ်ဆံးကွၢ်တလီၤဝဲမတၤ ပာ်ဝဲဒ်သိးလၢပှၤပတီၢ်ဖုၣ်ဖိ, အဃိန့ၣ် ပှၤတဂၤလၢအကွၢ်တလီၤနၤ အထံၣ်ဆံးနၤ, မ့ၢ်တအဲၣ်ဒိးလဲၤခီနသဝီ မ့ၢ်ဟဲဘၣ်နသဝီန့ၣ် လဲၤတရံးဃီၤနသဝီလဲၤလၢအဂၤတတီၤလီၤ, ထံၣ်ဆံးနၤထဲထဲန့ၣ်ညါ ပှၤတကလုာ်, တုၤလၢနမ့ၢ်ထံၣ်လၢအဘၣ်ဒိလၢကျဲကပၤန့ၣ် နကအဲၣ်ဒိးမၤစၢၤအီၤယၤ, နမ့ၢ်ကဲဒ်သိးပှၤၡၤမရံဖိ, နမ့ၢ်အိၣ်ဘၣ်လၢပှၤၡၤမရံဖိတဂၤအံၤအလီၢ်န့ၣ်, နကအဲၣ်ဒိးမၤစၢၤအီၤယၤ, မၤစၢၤမုာ်ဝဲလဲၣ်မ့ၢ်ဧါ, ပှၤတဂၤထံၣ်တလီၤနၤ ထံၣ်ဆံးနၤ ကွၢ်တလီၤနၤ, မ့ၢ်တပာ်နၤဒ်သိးလၢ ပှၤကညီဒီးမ့ၢ်ဘၣ်တဲန့ၣ် ပာ်နၤလၢပှၤကညီလၢပတီၢ်ဖုၣ်ဖုၣ်လီၤဒီး ပှၤမ့ၢ်တပာ်လုၢ်ပာ်ပှ့ၤနၤ နမၤစၢၤကမုာ်ဝဲလဲၣ်. နာ်က့ဟီဒီး ပှၤၡၤမရံဖိတဂၤအံၤန့ၣ် ကစၢ်ယ့ၣ်ၡူးခရံာ်ဟ့ၣ်တၢ်ဒိတၢ်တဲာ် ဖးဂ့ၤညါ တဲဒၣ်ဖဲအထံၣ်ဘၣ်ဝဲဒၣ် ပှၤယူဒၤဖိတဂၤအံၤ ဘၣ်ဒိဘၣ်ထံးနီၤ, ပှၤယူဒၤဖိလၢထံၣ်တလီၤကွၢ်တလီၤတဂၤအံၤန့ၣ် ဘၣ်ဒိဘၣ်ထံးလၢကျဲကပၤန့ၣ် အဝဲအိၣ်ဒီးတၢ်သးကညီၤ compassion လၢတခါန့ၣ် ယအဲၣ်ဒိးမၢနၤ နီၢ်ဃးအိၣ်ဒီးတၢ်သးကညီၤ, တၢ်အဲၣ်ဘၣ် တၢ်သးကညီၤဘၣ် တၢ်သူၣ်အိၣ်သးအိၣ်ဘၣ်. အဃိန့ၣ် နတၢ်အိၣ်မူပူၤ နကလဲၤမၤစၢၤပှၤတဂၤဂၤတဂၤဂၤန့ၣ် ဃိထံဝဲဒၣ်နသူၣ်နသး, လၢနသးပူၤန့ၣ် တၢ်ခူသူၣ်အိၣ်မတၤလဲၣ်. နလီၢ်ကီလၢကမၤအိၣ်မဲာ်မၤအိၣ်နါ, နလီၢ်ကီလၢတၢ်တမံၤမံၤဟီဧါ, လီၢ်ကီမံၤလီၢ်ကီသၣ်ဟီဧါ, လီၢ်ကီမၤဝံၤက့ၤမူဒါလီၤဟီဧါ, မ့တမ့ၢ်ဘၣ်ဟီဒုန့ၣ်န့ၣ် နမၤအီၤခီဖျိလၢ နအဲၣ်ဘၣ်အီၤ နသူၣ်အိၣ်သးအိၣ်ဘၣ်အီၤ, ပတဲအဒိ နကလဲၤဟ့ၣ်ပလီၢ်ပှၤတဂၤန့ၣ် နကလဲၤလၢတၢ်နဲၣ်စုနဲၣ်ခီဧါ, မ့တမ့ၢ်ဟီဒု နကလဲၤတဲအီၤလၢတၢ်မ့ၢ်တၢ်တီ, တၢ်မ့ၢ်တၢ်တီဒု ပှၤကနၣ်တမုာ်ဘၣ် နာ်က့ပှၤကဘၣ်နၢ်ဟူဝဲ, တၢ်တခါအံၤမ့ၢ်တဂ့ၤဘၣ်ဒီးတဂ့ၤဘၣ် နဘၣ်လဲၤတဲအီၤ, ဘၣ်ဆၣ်ဒီးလၢနလဲၤတဲအီၤန့ၣ်န့ၣ် ပှၤပလၢၢ်ဘၣ်စ့ၢ်ကီးလီၤ လၢနလဲၤတဲအီၤလၢ ပှဲၤဒီး နတၢ်အဲၣ်ဘၣ်အီၤ နတၢ်သူၣ်အိၣ်သးအိၣ်ဘၣ်အီၤ နတၢ်သးကညီၤဘၣ်အီၤ, မ့တမ့ၢ်ဘၣ်ဒီး နလဲၤတထံၣ်ဃီလၢနလဲၤလီၤသရၣ်သး နကလဲၤ ပှၤကဘၣ်ဒိကနၣ်ယၤ, ယကဲလၢသရၣ် ပှၤကဘၣ်ကနၣ်ယၤ မတၤ နလဲၤလီၤသရၣ်သး မတၤယကန့ၣ်ဧါ, နလဲၤလၢနဲၣ်စုနဲၣ်ခီ မတၤယကန့ၣ် အလီၤဆီလိာ်သးဒ်နီၤ, နလဲၤ approach နလဲၤမၤစၢၤဝဲဒၣ်ပှၤတဂၤဃီ, တၢ်အိၣ်သးတမံၤဃီ, နကဟးလၢနတၢ်ပာ်သးအိၣ်ဒီး တၢ်အဲၣ်ဘၣ်, တၢ်သူၣ်အိၣ်သးအိၣ်ဘၣ်, တၢ်သးကညီၤဘၣ်, တၢ်ယကန့ၣ်အိၣ်က ဆၢဖိ 34 န့ၣ် ကစၢ်ယ့ၣ်ၡူးခရံာ်ဟ့ၣ်တၢ်ဒိတၢ်တဲာ်လၢအဝဲလဲၤဃီၤဆူ ပှၤဘၣ်ဒိဘၣ်ထံးတဂၤန့ၣ် အိၣ်ဘျဲၣ်ဒုန့ၣ် လူလီၤဝဲဒၣ်သိဒီးစပံးထံ လၢအပူၤလီၢ်ပူၤကျဲတဖၣ်, သိဒီးစပံးထံဒီး ကဘၣ်လၢာ်စ့ယ့ၤ တၢ်ကဘၣ်လဲၤပှ့ၤဝဲဒီး မ့ၢ်ယၤအဃိန့ၣ် လၢဒီးကျိၣ်လၢဒီးစ့ယ့ၤ လၢဒီးအတၢ်ဆၢကတီၢ်ယ့ၤ ဘိၣ်ဘံထီၣ်ဝဲ, မၤန့ၢ်ဝဲပူၤလီၢ်ပူၤကျဲမတၤခဲလၢာ် အန့ၣ်ဝံၤအလီၢ်ခံ အဝဲဒၣ်ပာ်ထီၣ်အီၤလၢအနီၢ်ကစၢ်ဒၣ်ဝဲအဆၣ်ဖိကီၢ်ဖိအလိၤ, ဒီးဆှၢအီၤဆူပှၤသမှံအဘျီၣ်တဖျၢၣ်ဒီး အံးထွဲကွၢ်ထွဲအီၤဖဲန့ၣ်လီၤ. ပှၤတဂၤကဲဒၣ်ပှၤၡၤမရံဖိ, အထံၣ်ဝဲဒၣ်ပှၤယူဒၤဖိလၢကွၢ်တလီၤတဂၤအံၤန့ၣ် ဘၣ်ဒိဘၣ်ထံးအိၣ်ဒီးပူၤလီၢ်ပူၤကျဲဘူးသံအီၤန့ၣ် တၢ်အဝဲသးကညီၤဘၣ်ဝဲ, ခံ မၤန့ၢ်ဝဲပူၤလီၢ်ပူၤကျဲမတၤလၢမၤသ့ ဘိၣ်ထီၣ်န့ၢ်ဝဲမတၤ, သၢ ပာ်ထီၣ်အီၤလၢဆၣ်ဖိကီၢ်ဖိအလိၤ အနီၢ်ကစၢ်န့ၣ် ဘၣ်ဟးဂ့ၤလၢခီလီၤ. ဘၣ်သ့ၣ်သ့ၣ်အဝဲန့ၣ် အလဲၤတၢ်ယ့ၢ်လီၤဒီးအဃိန့ၣ် တၢ်လိၣ်တၢ်လဲၤမတၤကဘၣ်အိၣ်ယဲၢ် တၢ်လၢအရ့ဒိၣ်မတၤ, နာ်က့ဟီဒီးအဝဲ ထံၣ်ဝဲဒၣ်လၢ ပှၤဘၣ်ဒိဘၣ်ထံးတဂၤအံၤန့ၣ် အရ့ဒိၣ်လံ, ရ့ဒိၣ်န့ၢ်ဒံးအတၢ်ဂ့ၢ်တၢ်ကျိၤလၢအကဘၣ်လဲၤဝဲ, အဃိန့ၣ် အကျိၣ်အစ့ဒီးလၢပျၢၤလံက့, အတၢ်ဆၢကတီၢ်ဒီးလၢဟုးလံက့, စဲးဖးကဒီး မုၢ်ဆ့ၣ်ထီၣ်တနံၤ အဝဲဒၣ်ထုးထီၣ်စ့ ဒၤနံးယ့လးခံဘ့ၣ်, ဒီးဟ့ၣ်ဝဲဘျီၣ်ခိၣ်, ဒီးစံးဘၣ်အီၤ, အံးထွဲကွၢ်ထွဲအီၤတက့ၢ်. ဒီးဖဲယဟဲက့ၤန့ၣ် ယကဟ့ၣ်ကဒါက့ၤနၤကယဲၢ်တၢ်လၢနဘၣ်လၢအါထီၣ်နဲလၢအဝဲဒၣ်အဂီၢ်န့ၣ်လီၤ. မ့မ့ၢ်မုၢ်ဆါတနံၤညါအီၤဒုး ကလဲၤပာ်တီၢ်ဝဲလၢ hotel လၢ ကဟ့ၣ်လီၤပာ်အ credit card, ဟ့ၣ်လီၤပာ် card တဘ့ၣ်, အအံၤမ့ၢ်လိၣ်သူအါထီၣ်မတၤဒီးသူလီၤ card တဘ့ၣ်အံၤ. ဆၢဖိ 36, ဒီးယ့ၣ်ၡူးမၤကတၢၢ်အတၢ်ကတိၤဒီးစံးဝဲ, လၢနတၢ်ထံၣ်န့ၣ် ပှၤသၢဂၤအံၤအကျါ ပှၤမၤဘၣ်ပှၤလၢတမျးဒိအီၤတဂၤဒ်ပှၤလၢအဃၢၤတဂၤအသိးန့ၣ် မ့ၢ်ဖဲလဲၣ်တဂၤလဲၣ်. ကစၢ်ယ့ၣ်ၡူးခရံာ်မၤကတၢၢ်ဝဲဒၣ်တၢ်ကတိၤဝဲအံၤ ဒီးသံကွၢ်ဝဲဒၣ် ပှၤဟဲစးတၢ်မုၢ်ကၢၤတဂၤန့ၣ်, ပှၤလၢသ့တၢ်သိၣ်တၢ်သီ တၢ်ဘူၣ်တၢ်ဘါတၢ်သိၣ်တၢ်သီတဂၤန့ၣ်, ကဲ မ့ၢ်ကဲပှၤသၢဂၤအံၤန့ၣ် ပှၤလုၢ်တၢ်ခိၣ်တဂၤ, ပှၤလ့ၤဝံဖိတဂၤ, ပှၤၡၤမရံဖိတဂၤ, ပှၤသၢဂၤအံၤန့ၣ် ဖဲလဲၣ်တဂၤလဲၣ် လၢအကဲပှၤလၢအဲၣ်ပှၤလၢအဃၢၤန့ၣ်. ဘျီဒုးဆၢဖိ 37, ပှၤသ့တၢ်ဘူၣ်တၢ်ဘါအတၢ်သိၣ်တၢ်သီတဂၤအံၤ စံးဆၢဝဲ, မ့ၢ်ပှၤလၢအဂ့ၤလၢအဝဲဒၣ်အဖီခိၣ်တဂၤန့ၣ်လီၤ. ခီပညီပှၤၡၤမရံဖိန့ၣ် ပှၤလၢမၤဂ့ၤတၢ်တဂၤန့ၣ်, ယ့ၣ်ၡူးစံးဆၢအီၤ, လဲၤဒီးမၤနဲဒ်န့ၣ်အသိးတက့ၢ်. အစုအဘျီန့ၣ်န့ၣ် ပမၤလဲၤကူၣ်, ပလဲၤလၢသရီ ပမၤပမူပဒါ ပမ့ၢ်ကဲတၢ်အိၣ်ဖှိၣ်သရၣ်ဒီး ပလဲၤဟ့ၣ်တၢ်ကစီၣ် ပလဲၤဟီတရၣ် ပလဲၤစံၣ်တဲၤတဲလီၤလဲၤကူၣ်, ပမ့ၢ်ကဲပှၤလ့ၤဝံဖိအီၤဒုဒီး ခီပညီ ပလဲၤကိးနွံဒဲး လဲၤကၠီၤတၢ်ဆံဆဲၣ်ပူ လဲၤဘူၣ်ထီၣ်ဘါထီၣ်ကစၢ်ယွၤ လဲၤလၢသရီလဲၤ, ဒီးခီပညီ busy ရၣ်နီၤ, တၢ်ဂ့ၢ်တၢ်ကျိၤအိၣ်ကလုာ်ကလုာ် အိၣ်ဒီးအဝဲဒၣ်တၢ်ဃုအါထီၣ်ကျိၣ်စ့ အကျဲးစၢးကရၢ အထီၣ်တၢ်အိၣ်ဖှိၣ်လၢ Zoom မတၤ တၢ်အိၣ်ကလုာ်ကလုာ်, နပမၤတပှၢ်တၢၢ်ပ busy ပတၢ်ဂ့ၢ်တၢ်ကျိၤအါတပှၢ်တၢၢ်န့ၣ် ပၢၢ်ဒုးဒၣ်လဲာ်လၢ အါစုအါဘျီ ပသးပ့ၤနီၣ်အံၤလၢ ပဘၣ်အဲၣ်ပှၤလၢပဃၢၤ တၢ်သ့ၣ်တဖၣ်ပတနီၣ်ဆိကမိၣ်လၢၤဘၣ်. ပတၢ်ဆၢကတီၢ်လၢအါလံလၢတၢ်ဂ့ၢ်တၢ်ကျိၤလၢပလဲၤမၤသ့ၣ်တဖၣ်န့ၣ်, လဲၤကၠီၤတၢ်သးဝံၣ်ဧါ, လဲၤသးဝံၣ်ခွါယဲၢ်ဧါ, လဲၤထီၣ်တၢ်အိၣ်ဖှိၣ်ဧါ, လဲၤထီၣ်ကျဲးစၢးကရၢဧါ, လဲၤပာ်ဖှိၣ်သးထီၣ်တၢ်ထုကဖၣ်ဧါ, လဲၤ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  မၤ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 , မၤလဲၤကိၢ် မၤလဲၤကိၢ် လဲၤလဲၤကိၢ် အိၣ်ဘှံးအိၣ်သါမးတချုးဘၣ် ထံဖိထံမါမဲာ်မးတချုးဘၣ်. နာ်က့ ပမၤသပှၢ်တၢၢ်နာ်က့န့ၣ် အါစုအါဘျီပဘၣ်ဟဲက့ၤ ထီၣ်ထံက့ၤပသး, ပတဘၣ်သးပ့ၤနီၣ်တၢ်ဝဲဘၣ်. တၢ်လၢအရ့ဒိၣ်န့ၢ်ဒံး တၢ်လၢပဘၣ်လဲၤမၤက့ၤသ့ၣ်တဖၣ်န့ၣ်န့ၣ် လၢမ့ၢ်ဝဲဒၣ် တၢ်အဲၣ်ပှၤလၢပဃၢၤ, လၢတၢ်အဲၣ်ပှၤလၢပဃၢၤဒီး အိၣ်ဧါ, က့ၤဆိကမိၣ်ထံတၢ်တခါန့ၣ်, အါစုအါဘျီ ယနၢ်ဟူ ဒ်သိးလၢတၢ်လီၢ်ခံန့ၣ်န့ၣ် ပှၤတဲအီၣ်လိာ်သးဂ့ၢ်အိၣ်အါမး, တစိၢ်စိၢ်တၢ်ဂ့ၢ်တစဲးတမှဲး တဲအီၣ်လိာ်သးဂ့ၢ်ကဒီးလံ တဲအီၣ်လိာ်သးဂ့ၢ်ကဒီးလံ, တကပၤဒီးမၤယဲ, အဲၣ်ကစၢ်ယွၤ မၤတၢ်သးခုကစီၣ်, နဟီဒီးလၢသရိာ်ပူၤန့ၣ် တဲအီၣ်လိာ်သးဂ့ၢ်ကဒီးလံ, တၢ်သ့ၣ်တဖၣ်အံၤ ယဆၢလၢ အတကဲထီၣ်သးလၢပတၢ်အိၣ်ဖှိၣ်အပူၤဘၣ်, လၢပှၤတဘၣ် practice အီၤ မၤအီၤလၢပ home church ဖဲဖဲအံၤဘၣ်. တၢ်လၢကစၢ်ယွၤလူၤဃုကွၢ်ဝဲ တၢ်လၢကစၢ်ယ့ၣ်ၡူးခရံာ်ဃုကွၢ်န့ၣ်န့ၣ် ပမ့ၢ်ပှၤလၢအဲၣ်ပှၤလၢပဃၢၤဧါ. ဝံယၡါယၤအခိၣ် 29 ဆၢဖိ 13 န့ၣ်, ဒီးယွၤစံးဝဲဒၣ်, မ့ၢ်ပှၤဂီၢ်မုၢ်အံၤ သုးဘူးအသးဆူယအိၣ်လၢအထးခိၣ်, ဒီးမၤလၤကပီၤယၤလၢအပျ့ၤ, ဘၣ်ဆၣ်ဒီးပာ်အသးယံၤဒီးယၤ. ဟဲသးဝံၣ်စံးထီၣ်ပတြၢၤယၤ, ဟဲဘူၣ်ထီၣ်ဘါထီၣ်ယၤ, ဟဲကတိၤက့ၤကစၢ်ယွၤအဂ့ၢ်အကျိၤ, ဘၣ်ဆၣ်ဒီး မ့မ့ၢ်လၢအသးဟီဒ်န့ၣ် အိၣ်ကၠီၤစၢၤဒီးကစၢ်ယွၤ, ကစၢ်ယွၤတဲဝဲဒ်န့ၣ်, အတၢ်ဘူၣ်တၢ်ဘါန့ၣ် မ့ၢ်ဒၣ်ပှၤကညီအတၢ်သိၣ်တၢ်ဘျၢတဖၣ်, ဒီးတၢ်ဟဲလီၤစၢၤတဖၣ်ဧိၤ လၢအဝဲသ့ၣ်တိၢ်ရူးဝဲန့ၣ်လီၤ. ကဲထီၣ်အံၤဒ်သိးလီၤဂ့ၤသးဒ်သိးလၢ ပှၤလုၢ်တၢ်ခိၣ်မ့ၢ်က ပှၤလ့ၤဝံဖိမ့ၢ်ကန့ၣ်, တၢ်ပှၤလုၢ်တၢ်ခိၣ်ဒီးပှၤလ့ၤဝံဖိဒ်ဒၣ် ဆၢထီၣ်ဖဲန့ၣ်ခါဒီး အမ့ၢ်ကလဲၤတၢ်ဖဲလဲၣ်ဒီး နသ့ၣ်ညါလီၤတံၢ်ဒီး အလဲၤလၢတၢ်လုၢ်ဟံၣ်န့ၣ်, မ့မ့ၢ်မုၢ်မဆါတနံၤညါဒီး ကဘၣ်လဲၤလၢသရိာ်န့ၣ်, လဲၤထီၣ်တၢ်အိၣ်ဖှိၣ်ဧါ, လဲၤဘူၣ်ထီၣ်ဘါထီၣ်ကစၢ်ယွၤ, လဲၤလုၢ်ထီၣ်တၢ်, လဲၤကၠီတိၢ်မၤဘူၣ်ဧါ ပကလဲၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်, အလဲၤဝဲနာ်က့ဟီဒ်န့ၣ်, အလဲၤခီပတာ်ဝဲဒၣ် ပှၤဘၣ်ဒိတဂၤအံၤ တမၤစၢၤဝဲဘၣ်. အတၢ်လဲၤတပျးအံၤတထံၣ်လၢ တအဲၣ်ဝဲဒၣ်ပှၤလၢအဃၢၤဘၣ်, အတၢ်အဲၣ်ပှၤလၢအဃၢၤတအိၣ်ဘၣ်. အဃိန့ၣ်န့ၣ် နကသူၣ်ထီၣ်နဟံၣ်ဖိဃီဖိကလဲၣ် နကသူၣ်ထီၣ်နခရံာ်ဟံၣ်ဖိဃီဖိကလဲၣ်. ခီပညီလဲၤလဲၤကိၢ် မၤလဲၤကိၢ် က့ဟီဒီး ပကွၢ်စၢၢ်ကပာ်က့ၤဝဲဒၣ် တၢ်ဂ့ၢ်လၢရ့ဒိၣ်တၢ်လၢမ့ၢ်ဝဲဒၣ် တၢ်အဲၣ်ပှၤလၢပဃၢၤ, တဘၣ်သးပ့ၤနီၣ်တဂ့ၤ. တၢ်လၢပမၤလိန့ၢ်အါထီၣ်လၢဖဲကစၢ်ယ့ၣ်ၡူးခရံာ်ဟ့ၣ်တၢ်တိၢ်တၢ်တဲာ်ဖဲစ့ၢ်ကီးန့ၣ်, ခီပညီပှၤကလုာ်ဒူၣ်ဖဲလဲၣ်တကလုာ်ဒူၣ်လဲၣ်နီၤ, ပှၤသူဖံးဖိဂ့ၤ, ပှၤဘီဖံးဖိဂ့ၤ, ပှၤဝါဖံးဖိဂ့ၤ, နကဘၣ်အဲၣ်အီၤဒ်သိးသိးလီၤ. နကွၢ်ဝဲဖဲန့ၣ် ကစၢ်ယ့ၣ်ၡူးခရံာ်ဟ့ၣ်တၢ်တိၢ်တၢ်တဲာ်လၢ ပှၤၡၤမရံဖိ ဒီးပှၤယူဒၤဖိ, ပှၤခံဒူၣ်အံၤန့ၣ် အတကဲၤလိာ်သးဘၣ်. ပှၤယူဒၤဖိကွၢ်တလီၤ, ပှၤယူဒၤဖိပာ်အီၤလၢပှၤပတီၢ်ဖုၣ်လီၤ. နာ်က့ဒီးပှၤၡၤမရံဖိန့ၣ် ဃုထၢဝဲဒၣ်လၢကဘၣ်အဲၣ်ပှၤကိးကလုာ်ဒဲးလီၤ. အဃိန့ၣ်လၢသရိာ်ပူၤလၢတၢ်အိၣ်ဖှိၣ်ပူၤန့ၣ် အကကဲပှၤသူဖံးဖိဂ့ၤ, ပှၤဝါဖံးဖိဂ့ၤ, ပှၤဘီဖံးဖိဂ့ၤ, အကကဲဝဲဒၣ်ပှၤကဲဒိၣ်ဂ့ၤ, ပှၤဖှီၣ်ဖိဂ့ၤ, ကကဲကၠိသရၣ်မုၣ်တနီၤ, ပီၢ်ရီတနီၤ, ပဒိၣ်ပပှၢ်တနီၤ, ပှၤမၤစံာ်ဖိတနီၤ, ပှၤမုၢ်ဆ့ၣ်မုၢ်ဂီၤဖိတနီၤမ့ၢ်ဂ့ၤ, ပှၤကၠိဖိတနီၤမ့ၢ်ဂ့ၤ, ထီၣ်ကၠိဖုၣ်, ဖျိကၠိထီ, ဖျိကၠိဖုၣ်, တၢ်ဒူၣ်တၢ်ဆၢတအိၣ်ဘၣ်. ပကဘၣ်အဲၣ်ဒ်သိးသိးလီၤ. ခီပညီလၢ ပသရိာ်အပူၤန့ၣ်န့ၣ် တၢ်သ့ၣ်တဖၣ်အံၤန့ၣ် ပဘၣ်ပာ်သူၣ်ပာ်သး, ပတဘၣ်မ့ၢ်ပှၤလၢဒ်သိးလၢ ယကစၢ်ကရူၢ်ဒၣ်ဝဲ, လၢယကစၢ်ကရူၢ်ဒၣ်ဝဲ, လၢပှၤကဲဒိၣ်ကရူၢ်ဒၣ်ဝဲလီၤ, ပှၤဖှီၣ်ဖိယတလဲၤမၤဘူၣ်ဘၣ်, ယတလဲၤတဲအါဒီးဘၣ်, ယတပာ်လုၢ်ပာ်ပှ့ၤအတၢ်ဆၢကတီၢ်ဘၣ်, တမ့ၢ်ဒ်န့ၣ်ဘၣ်. တၢ်သ့ၣ်တဖၣ်န့ၣ် မ်သုတကဲထီၣ်သးလၢ ပသရိာ်ပူၤလၢပတၢ်အိၣ်ဖှိၣ်ပူၤတဂ့ၤ. တၢ်အဲၣ်ပှၤလၢပဃၢၤန့ၣ်န့ၣ် လံာ်စီဆှံပာ်ဖျါဒံးဝဲတတီၤဒံးဖဲ 1 ယိၤဟၣ်ခိၣ် 3 ဆၢဖိ 18 န့ၣ်, ယဖိယလံၤသ့ၣ်ဧၢ, ပတၢ်အဲၣ်သုတမ့ၢ်ထဲထးခိၣ်ဖံးလၤဧိၤန့ၣ်တဂ့ၤ. ကဘၣ်မ့ၢ်တၢ်အဲၣ်နီၢ်နီၢ်လၢအဖျါထီၣ်လၢတၢ်ဖံးတၢ်မၤအပူၤန့ၣ်လီၤ. တဲလီၤတခါတန့ၢ်ဘၣ်, ယအဲၣ်နၤ, ယအဲၣ်နၤ, I love you, we love you, we pray for you, နၢ်ဟူယၤ, ပကသ့ၣ်နီၣ်နၤလၢတၢ်ထုကဖၣ်နီၤ, ပအဲၣ်နၤလီၤနီၤ, ပသးအိၣ်ဘၣ်နၤလီၤနီၤ, တၢ်ဘျုးလီၤနီၤ, ယွၤဆိၣ်ဂ့ၤနီၤ, ဘျီဒုးဝံၤလီၤ. ဘၣ်ဆၣ်ဒီး action တၢ်ဖံးတၢ်မၤ လၢကမၤပိာ်ထွဲဟီဒီး နတထံၣ်အဖျါဘၣ်. အဃိန့ၣ် လံာ်စီဆှံတတီၤအံၤန့ၣ် ဖဲလံာ် 1 ယိၤဟၣ်အခိၣ် 3 ဆၢဖိ 18 န့ၣ် တဘၣ်အဲၣ်လီၤလိာ်သးလၢထးခိၣ်ဘၣ်. နာ်က့န့ၣ် ကဘၣ်ပၣ်ဃုာ်ဒီးတၢ်မၤ, ကဘၣ်အိၣ်ဒီး action, ကဘၣ်မ့ၢ်တၢ်အဲၣ်နီၢ်နီၢ်လၢအဖျါထီၣ်လၢတၢ်ဖံးတၢ်မၤအပူၤန့ၣ်လီၤ. အဃိန့ၣ် ဃုဝဲဒၣ်တၢ်ခွဲးတၢ်ယာ်လၢ ပကမၤဂ့ၤလိာ်သး, ဆၢဂ့ၤဆၢဝါလိာ်သး, မၤဂ့ၤလိာ်သး, ပတြၢၤလိာ်သး, ဟ့ၣ်ဂံၢ်ဟ့ၣ်ဘါလိာ်သး, ပှၤဆိးက့ဆါဘီလၢပတၢ်အိၣ်ဖှိၣ်ပူၤမ့ၢ်အိၣ် လဲၤဟးအိၣ်သကိး, မ့တမ့ၢ် လဲၤပှ့ၤဒုးအီၣ်မုၢ်ဆါခီတၢ်အီၣ်, တနံၤညါနမၤချုးဧါ, အဲၣ်ဒိးလဲၤပှ့ၤဒုးအီၣ်နၤ lunch, မုၢ်ထူၣ်တၢ်အီၣ်မ့ၢ်ဂ့ၤ, ဘၣ်သ့ၣ်သ့ၣ်လၢနတၢ်အိၣ်ဖှိၣ်ပူၤ ပှၤကါပှၤချံတအိၣ်ကိးဂၤဒဲးဘၣ်, ပှၤမီတီၤတုၤတအိၣ်ကိးဂၤဒဲးဘၣ်, ဘၣ်ဟဲလၢတၢ်လီၢ်ယံၤတက့ၢ်ဧါ, မတၤ, ယကလဲၤဆှၢနၤ, ဟ့ၣ်လီၤနတၢ်ဆၢကတီၢ်, နတၢ်သ့တၢ်ဘၣ်, နတၢ်ဆၢကတီၢ် တၢ်စုလီၢ်ခီၣ်ခိၣ်လၢကစၢ်ယွၤဟ့ၣ်လီၤနၤန့ၣ် သူအီၤလၢ နကမၤဂ့ၤပှၤလၢနဃၢၤ, နကအဲၣ်ဘၣ်ပှၤလၢနဃၢၤ, ပှၤဟဲလၢသရိာ်, လီၢ်ဆ့ၣ်နီၤပှဲၤလံ, ဂဲၤဆၢထၢၣ် ဆ့ၣ်နီၤလၢယလီၢ်ဆ့ၣ်နီၤ ယကဆၢထၢၣ်ဒၣ်ဝဲ, မိၢ်သးစၢ်တဂၤဟဲဃီၤဒီးအဖိခံဂၤသၢဂၤဟဲဆီၣ်ဒီး လဲၤစံၣ်အိးထီၣ်ဆိန့ၢ်အီၤတြဲၤ, ဘျီဒီးဖီၣ်စၢၤအီၤတြဲၤဒ်သိးလၢဟဲနုာ်လီၤကညီအဂီၢ်, ဃုဝဲဒၣ် opportunities ဃုဝဲဒၣ်တၢ်ခွဲးတၢ်ယာ်ဝဲန့ၣ်လၢ နကမၤဂ့ၤဝဲဒၣ်ပှၤလၢနဃၢၤ, လၢလီၢ်ခံကတၢၢ်ဖဲ 5 မိၤၡ့အခိၣ် 28 ဆၢဖိ 1 တုၤလၢ 8 န့ၣ် ကစၢ်ယွၤတၢ်အၢၣ်လီၤအီလီၤအိၣ်ပာ်ယကလဲၣ်. တဲဝဲဒၣ် သုမ့ၢ်စိာ်ယွၤ, သုမ့ၢ်ဒိကနၣ်ယွၤမး, သုကစၢ်ယွၤဒီးတိၢ်န့ၢ်ဖံးဃာ်အဝဲအတၢ်မၤလိာ်တဖၣ်လၢယဟ့ၣ်လီၤသုတနံၤအံၤ. ကစၢ်ယွၤတၢ်မၤလိာ်အီၤဒ်မ့ၢ်မတၤလီၤ. အဲၣ်နကစၢ်ယွၤလၢနသူၣ်ကံၢ်နသးလဲ ဒီးအဲၣ်ပှၤလၢနဃၢၤဒ်နအဲၣ်လီၤနသး. တၢ်ဂ့ၢ်သ့ၣ်တဖၣ် တၢ်မၤလိာ်သ့ၣ်တဖၣ်န့ၣ် ပတဲတ့ၢ်လံပူၤကွံာ်တနွံခံနွံ. တၢ်သ့ၣ်တဖၣ်အံၤ နမ့ၢ်မၤအီၤ, နမ့ၢ်ဒိကနၣ်ကစၢ်ယွၤ, နမ့ၢ်တိၢ်န့ၢ်ဖံးဃာ်န့ၣ် လၢတၢ်သးတီအပူၤန့ၣ် အဝဲကမၤဒိၣ်ထီၣ်သုအါန့ၢ်ဒံး ပှၤကလုာ်အဂၤလၢဟီၣ်ခိၣ်ချၢအံၤ, ကစၢ်ယွၤကမၤဒိၣ်ထီၣ်သု. ပှၤအဲၣ်ဒိးဆံးလီၤအိၣ်ပှဲၤလဲၣ်. အိၣ်ထဲပှၤအဲၣ်ဒိးဒိၣ်ထီၣ်လီၤမ့ၢ်ဧါ. စိာ်ယွၤသုကစၢ်ယွၤ ဒီးကယဲၢ်အတၢ်ဆိၣ်ဂ့ၤတဖၣ်အံၤ ကကဲထီၣ်သုတၢ်လီၤ. နမ့ၢ်ဖးလၢကလီအကျိာ်န့ၣ် ကစၢ်ယွၤအတၢ်ဆိၣ်ဂ့ၤကဟဲလီၤဘၣ်နလိၤ, ကဟဲလီၤလၢနလိၤ. နလဲၤဘၣ်လၢမူခိၣ်စူၤဘျီဘျီယၤ, နလဲၤထီၣ်လၢဒၢးချၢလၢန့ၣ် နကွၢ်ထီၣ် လၢမူခိၣ်ထံဟဲလီၤဘၣ်နလိၤ ဟဲလီၤဘၣ်နခိၣ်, အဝဲန့ၣ်လီၤ ကစၢ်ယွၤတၢ်ဆိၣ်ဂ့ၤန့ၣ်န့ၣ် ဟဲလီၤလၢနလိၤယၤန့ၣ်, နမ့ၢ်ဒိကနၣ်ဝဲဒၣ်ကစၢ်ယွၤ, ယွၤကဆိၣ်ဂ့ၤသုခူဧိၤဝ့ၢ်ဧိၤတဖၣ်, ဒီးသုစံာ်ဧိၤပှဲၤဧိၤတဖၣ်, ယွၤကဆိၣ်ဂ့ၤသုလၢဖိတဖၣ်အါအါဂီၢ်ဂီၢ်, ဒီးတၢ်မုာ်တၢ်ဘိ, တၢ်သူတၢ်သၣ်အါအါဂီၢ်ဂီၢ်, ဒီးဂီၤဘုၣ်ဂီၤဖံး, ဒီးသိဂီၤမုၢ်ဂီၤပၤန့ၣ်လီၤ. ယွၤကဆိၣ်ဂ့ၤသုဘုဧိၤဟုဧိၤတဖၣ်, ဒီးတၢ်အီၣ်လၢသုကတဲာ်ကတီၤအီၤလၢတၢ်န့ၣ်တဖၣ်န့ၣ်လီၤ. ယွၤကဆိၣ်ဂ့ၤတၢ်ကိးမံၤဒဲးလၢသုမၤအီၤန့ၣ်လီၤ. ယွၤကမၤနၢၤကွံာ်သုဒုၣ်သုဒါတဖၣ် ဖဲအဝဲသ့ၣ်ဟဲထီၣ်ဒုးသုန့ၣ်လီၤ. အဝဲသ့ၣ်ကဟဲထီၣ်ဒုးသုထဲလၢကျိၤကျဲတကျိၤ, ဘၣ်ဆၣ်အဝဲသ့ၣ်ကဃ့ၢ်ကွံာ်လၢသုအိၣ်လၢကျိၤကျဲခဲလၢာ်အပူၤန့ၣ်လီၤ. ယွၤသုကစၢ်ယွၤကဆိၣ်ဂ့ၤသုတၢ်မၤ, ဒီးမၤပှဲၤသုသိၣ်ဧိၤဖီဧိၤ, ဒီးသုဘုသၣ်ဘုချံ, ဒီးအဝဲကဆိၣ်ဂ့ၤသုလၢကီၢ်လၢအဝဲဟ့ၣ်လီၤသုအပူၤန့ၣ်လီၤ. သုအိၣ်လၢကီၢ်ဖဲလဲၣ်, သုအိၣ်လၢတၢ်လီၢ်ဖဲလဲၣ်, လၢကစၢၢ်ခိၣ်ဂ့ၤ, လၢဝ့ၢ်ပူၤဂ့ၤ, သုမ့ၢ်မ့ၢ်ပှၤလၢဒိကနၣ်ကစၢ်ယွၤ တိၢ်န့ၢ်ဖံးဃာ်ကစၢ်ယွၤတၢ်မၤလိာ် ဒီးအိၣ်မူဒီးလူၤမၤပိာ်ထွဲန့ၣ် ကစၢ်ယွၤတၢ်အၢၣ်လီၤအီလီၤသ့ၣ်တဖၣ်န့ၣ် မ့ၢ်ဝဲဒၣ်လၢသုဂီၢ်, မ့ၢ်ဝဲဒၣ်လၢကစၢ်ယွၤဖိလံၤအဂီၢ်, ကစၢ်ယွၤကမၤဒိၣ်ထီၣ်သု, သုတကဲတၢ်မဲာ်ဘၣ်, သုကကဲဒၣ်တၢ်ခိၣ်, သုတကဲဒၣ်ပှၤလၢဃ့လိာ်တၢ်ဘၣ်, သုကကဲပှၤလၢဟ့ၣ်လိာ်တၢ်, ကယဲၢ်မုၢ်ကျိၤဝဲၤကွာ်သ့ၣ်တဖၣ်, ဖဲန့ၣ် လံာ်စီဆှံတတီၤအံၤဒိလီၤဝဲအါဒိၣ်လၢတၢ်မုာ်တၢ်ဘိ သူၣ်အီၣ်ဖျးအီၣ်တၢ်မတၤ, ဘၣ်မနုၤဃိလဲၣ် ဆၢထီၣ်ဖဲန့ၣ်အခါန့ၣ် ပှၤဖံးတၢ်မၤတၢ်အါလၢသူၣ်အီၣ်ဖျးအီၣ်တၢ်, မုၢ်မဆါတနံၤတၢ်ဖံးတၢ်မၤ အိၣ်အါထီၣ်ကလုာ်ကလုာ် တမ့ၢ်ထဲတၢ်သူၣ်အီၣ်ဖျးအီၣ်ဘၣ်နီၤ. အဃိန့ၣ် ဖဲဘုဧိၤမတၤသ့ၣ်တဖၣ်န့ၣ်န့ၣ် မ့ၢ်အါထီၣ်မ့ၢ်ဂ့ၤ, ဆၣ်ဖိကီၢ်ဖိအါထီၣ်မ့ၢ်ဂ့ၤန့ၣ်န့ၣ် ဟ့ၣ်လီၤဝဲဒၣ်တၢ်ဒိတၢ်တဲာ်စ့ၢ်ကီးလၢမုၢ်မဆါတနံၤညါလၢနတၢ်ဖံးတၢ်မၤအပူၤလၢ တမံၤမံၤလၢနမၤလၢမုၢ်ကျိၤဝဲၤကွာ်လၢနမၤသ့ၣ်တဖၣ်န့ၣ် အကအါထီၣ်အတစှၤလီၤဘၣ်. အိၣ်ထဲကအါထီၣ် အကဒိၣ်ထီၣ် အကထီထီၣ်. တကးဒံးဘၣ်န့ၣ်န့ၣ် ဒုၣ်ဒါသ့ၣ်တဖၣ်န့ၣ်န့ၣ် နတလိၣ်ဘၣ်ဒုးလၢၤဘၣ်, ကစၢ်ယွၤကဒုးန့ၢ်နၤ, အတကဲနတၢ်ဒုးလၢၤဘၣ်. ကစၢ်ယွၤတၢ်မၤနၢၤန့ၣ် ကကဲထီၣ်ဝဲဒၣ်နတၢ်မၤနၢၤ လၢပှၤလၢအိၣ်မူစူၢ်ယွၤ, ပှၤလၢအိၣ်မူ ဒိကနၣ်ကစၢ်ယွၤ ဒီးတိၢ်န့ၢ်ဖံးဃာ်ဝဲဒၣ်ကစၢ်ယွၤတၢ်မၤလိ. တနံၤညါပတဲဘၣ်ဖိအံၤနီၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.